ကဲ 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 ဂီၤနံၤဟါနၤလၢအဂ့ၤ သမူသကိး ပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါ မိၢ်ပၢ်သရၣ်သမါ မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးနီၢ်ဂၤဒဲးတက့ၢ်. အဝဲ တဂီၤညါအံၤ အဲၣ်ဒိး update န့ၢ်သုတၢ်ကစီၣ်ဖိတစဲးဖိလီၤ. တၢ်ကစီၣ်ဃီန့ၣ် ပှၤကိးဂၤဒဲးသ့ၣ်ညါလံ ဘၣ်ဆၣ်သနာ်က့ဒီး အဝဲဒ်ယတဲတ့ၢ်အီၤတဘျီတဘျီအသိးလၢ ယအဲၣ်ဒိး update ထွဲက့ၤအခံန့ၣ်လီၤ. တၢ်ဂ့ၢ်တၢ်ကျိၤတၢတခါ အဝဲဘၣ်ဃးလၢ လိၤသီကီၢ်ဆၣ် ဒီးအဝဲကၠီၣ်ဘျီကရူၢ် အဝဲသုးက့ 5 မ့ၢ်တြီကီၢ်ရ့ၣ် ပယီၤစံၣ်ဖျိးဝဲခံဂၤတၢ်ဂ့ၢ်တၢ်ကျိၤ တၢတခါ, ဒီးခံခါတခါ ဘၣ်ဃးလၢဖု GOC တဲလီၤက့ၤတၢ်ဘၣ်ဃးလၢတၢ်ကစီၣ်လၢယတဲလီၤလၢမဟါကအိၣ်တဝီလံ နယအဲၣ်ဒိး update အီၤကတကဲး, ဒီးသၢခါတခါန့ၣ် အဝဲ မါတလ့ PDF သ့ၣ်တဖၣ် မၤန့ၢ်ဝဲဒၣ် ပယီၤတၢ်လီၢ်တၢ်ကျဲ အါအါဂီၢ်ဂီၢ် ဒီးတၢ်စုကဝဲၤအါအါဂီၢ်ဂီၢ်န့ၣ်လီၤ. အဝဲန့ၣ်တၢ်ကစီၣ်တၢတၢတခါန့ၣ် ယအဲၣ်ဒိး update က့ၤဝဲမ့ၢ်နီၤ. အဝဲဖဲဖးဂီၤလူၤမဟါကိၣ်န့ၣ် ပယီၤစံၣ်ဖျိးဝဲဒၣ်ခံဂၤ ဒီးဟဲက့ၤကၠိၣ်ဒီးကျိ ဟဲက့ၤကၠိၣ်ဒီးတၢ်စုကဝဲၤလၢလၢပှဲၤပှဲၤလီၤ. အဃိသတးန့ၣ် အဝဲ ဟဲက့ၤကၠိၣ်ဝဲဒၣ်ဒီးကျိဒီးဟဲက့ၤဒီးတၢ်စုကဝဲၤလၢလၢပှဲၤပှဲၤလီၤ. တုၤလၢဟဲက့ၤန့ၣ် အဝဲ သုးက့ 5 ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် တမၤဆူးမၤဆါဘၣ်. ဒ်အလီၢ်အိၣ်အသိးန့ၣ် အဝဲမၤစၢၤစ့ၢ်ကီးဝဲဒၣ်လၢ ပကတဲ က့န့ၣ်တဂၤန့ၣ် က့ပယီၤကလီၢ် 20 ဘးမ့ၢ်နီၤ, ကလီၢ် 20 ဘး, ဒီး လၢတၢ်ဂ့ၢ်န့ၣ်အဃိသတးန့ၣ်န့ၣ် ပှၤတနီၤနီၤ ယထံၣ်လၢပှၤတနီၤနီၤန့ၣ် ပာ်ဖျါထီၣ်ဝဲဒီးအိၣ်ကီလီၤ, ဒီးကွဲးဖျါထီၣ်ဝဲဒီးအိၣ်ကီလီၤ. အဝဲန့ၣ်န့ၣ် ဒီးရှဲလီၤက့ၤဒီးကွဲးလီၤက့ၤဝဲန့ၣ်အိၣ်ကီလီၤ. တနီၤနီၤစံးဝဲဒၣ်လၢ KNLA န့ၣ် မ့ၢ်မၤစၢၤပှၤကလုာ်လၢအဝဲန့ၣ် ပှၤသုးမုၢ်သံၣ်ဘိန့ၣ် မၤစၢၤဝဲတန့ၢ်ဘၣ်. မ့မ့ၢ်ပယီၤမ့ၢ်ဟဲက့ၤန့ၣ် အဝဲမၤစၢၤဝဲ, ဒီးအဝဲန့ၣ်န့ၣ် ကဲထီၣ်ဝဲဒၣ်တၢ်သူၣ်အံၤနံၤသးအံၤနံၤလၢအဂီၢ်, တနီၤနီၤဒီးကွဲးဒၣ်ကန့ၣ်အိၣ်န့ၣ်လီၤ. ဘၣ်ဆၣ်ဒီးဒ်လဲၣ်ဒ်လဲၣ်ဂ့ၤန့ၣ် တၢ်လၢ ဒုၣ်ဒါန့ၣ်ဒုၣ်ဒါလီၤဒီး ပပာ်ပနီၣ်သ့ကိးဂၤဒဲးလီၤ. ဘၣ်ဆၣ်သနာ်က့န့ၣ် တၢ်ခဲလၢာ်န့ၣ် ပကတဲလၢာ်န့ၣ် အိၣ်လၢအကတီၢ်ဒၣ်ဝဲ, ဒီးတၢ်ခဲလၢာ်န့ၣ် အိၣ်လၢအကျိၤအကျဲဒၣ်ဝဲမ့ၢ်နီၤ. ဘၣ်သ့ၣ်သ့ၣ်လၢ အတဖျါဒီးကအိၣ်အါတကဲး, ဒီးအဖျါဒီးကအိၣ်စှၤလီၤ. ဒီးပမ့ၢ်ကွၢ်န့ၣ် ပတဲတလီၢ်လီၢ်လီၤ. ဘၣ်မနုၤဃိလၢအဝဲပှၤသူၣ်က့သးပှၢ်ရဲၣ်ကျဲၤဝဲဒ်လဲၣ်န့ၣ် နီၣ်ဂံၢ်တၢထံၣ်န့ၣ် နန့ၢ်ဘၣ်ဒီးကျိယ့ၣ်, နီၣ်ဂံၢ်ခံထံၣ်န့ၣ် န့ၢ်ဘၣ်ဒီး ပကတဲလဲၣ်န့ၣ် အဝဲနန့ၢ်ဘၣ်ဒီးကျိ, ဒီးနန့ၢ်ဘၣ်ဒီးအဝဲန့ၣ်န့ၣ် တၢ်ကစီၣ် လၢအဝဲသ့ၣ်တဖၣ်တၢ်အိၣ်သးလၢကဒွဲပူၤ, ခီပညီန့ၣ် တၢ်ကစီၣ်မၤသးဒ်လဲၣ်ဒ်လဲၣ်, အဝဲန့ၣ် တၢတခါ ခံခါတခါန့ၣ် နဒုၣ်နဒါစ့ၢ်ကီးန့ၣ်စှၤလီၤ, ဒီးအဝဲန့ၣ်န့ၣ် ကဲထီၣ်ဝဲဒၣ်တၢ်ကွၢ်လိလၢအသကိးအဂီၢ်န့ၣ်လီၤ. ဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် အဝဲမ့ၢ်တၢ်တခါလၢ အဝဲန့ၣ် နကဘၣ်သ့ၣ်ညါဆိ, ဒီးနကဘၣ်နၢ်ပၢၢ်မ့ၢ်နီၤ. ပမ့ၢ်သ့ၣ်ညါလီၤလၢ ထဲတမံၤဒီး ပမ့ၢ်မၤလၢအကတၢၢ်ဒီး ပှၤမၤဝဲအကျိၤအကျဲအိၣ်မ့ၢ်နီၤ. အဃိသတးန့ၣ်ဒီး ပကပာ်သူၣ်ပာ်သးသကိး ဘၣ်ဃးလၢတၢ်ဂ့ၢ်ဝဲအံၤတခါဒီး ကမ့ၢ်ဝဲဒၣ် ပှၤဂဲၤလိာ်ကွဲစ့ယ့ တကတီၢ်ဃီဒီးပိာ်ထွဲဒီးအလိၤခံဒီး နိုင်ငံရေး န့ၣ်လီၤ. ဘၣ်ဆၣ်ဒီးမ့မ့ၢ်လၢအစံၣ်ဖျိလၢ ဘၣ်သ့ၣ်လၢကအါန့ၢ်ဒံးပှၤခံဂၤန့ၣ် ကအိၣ်ဒီဒူၣ်မ့ၢ်နီၤ. ဘၣ်ဆၣ်သနာ်က့န့ၣ် အဝဲ ပှၤပာ်ဖျါထီၣ်န့ၣ် အဃိသတး ပှၤတနီၤကွဲးဒၣ်ယအဲၣ်ဒိးတဲအါထီၣ်က့ၤလၢယတၢ်ထံၣ်လီၤမ့ၢ်နီၤ. ခီပညီန့ၣ် ပှၤမၤစၢၤခံဂၤဒီး မ့ၢ်ဝဲဒၣ်က့ အကလီၢ် 40 ဒီး ဖးအါဒုးဖးအါ နာ်က့ဟီဒီး နမ့ၢ်က့ၤထိၣ်အီၤလၢကျိပှ့ၤ ဒီးတၢ်လၢာ်ဘူၣ်လၢာ်စ့အပှ့ၤ ခီဒီးတမ့ၢ်တၢ်ဒုးထံဒုးကီၢ်ပီလီၤဟီဒီး တမ့ၢ်တၢ်နီတမံၤဘၣ်. အဃိသတးန့ၣ် ပကနၢ်ပၢၢ်ထွဲသကိး လၢတၢ်ဂ့ၢ်ဝဲန့ၣ်န့ၣ် မ့ၢ်ဒၣ်တၢ်တခါလၢ အဝဲန့ၣ်မိၢ်ပၢ် ခိၣ်နၢ်သ့ၣ်တဖၣ် ဂဲၤလိာ်ကွဲထံရူၢ်ကီၢ်သဲး ဒီးဂဲၤလိာ်ကွဲဝဲဒၣ်လၢဒုးယၤဂ့ၢ်ဝီမ့ၢ်ဂ့ၤ, ဂဲၤလိာ်ကွဲဝဲဒၣ်လၢအဝဲန့ၣ်န့ၣ် သုးဂ့ၢ်ဝီမ့ၢ်ဂ့ၤ အသကိးန့ၣ်လီၤန့ၣ် ပကဘၣ်နၢ်ပၢၢ်န့ၣ်လီၤ. ဒီးဒ်န့ၣ်အသိးလီၤ တကတီၢ်ဃီဒီးပကွၢ်က့ၤဒ်သိးလၢ အဝဲ လၢတၢ်ဂ့ၢ်န့ၣ်အဃိသတးန့ၣ်န့ၣ် ဒ်သိးလၢ အီစံယါစံစံယ့စ့ၢ်ကီးန့ၣ် ပထံၣ်ဘၣ်လၢ ခီပညီန့ၣ် ပထံၣ်ဘၣ်လၢအဝဲ ပှၤလၢအဟဲဒုးဝဲဒၣ် အီစံယါစံစံယ့သ့ၣ်တဖၣ် ပှၤလၢအသိၣ်တပာ်သးတပာ်သ့ၣ်တဖၣ်န့ၣ် ခဲအံၤန့ၣ်စံၣ်ဖျိးဝဲဒၣ် အါထီၣ်အါထီၣ်လံမ့ၢ်နီၤ. ဒီးအဝဲန့ၣ် ပထံၣ်ဘၣ်လၢအဝဲန့ၣ်န့ၣ် ပှၤသ့ၣ်တဖၣ်န့ၣ် ပှၤပျဲကွံာ်အီၤ ဒီးပှၤဟ့ၣ်စ့ၢ်ကီးဒီး တၢ်ဘၣ်မူဘၣ်တီၢ်သ့ၣ်တဖၣ် အဃိသတးန့ၣ်ဒီးမ့ၢ်တၢ်တခါလၢ အဝဲဒ်သိးပတဲလီၤ ဒုၣ်ဒါဒုးလီၤစှၤဝဲဒၣ် ဖဲန့ၣ်တဂၤတဂၤတဂၤ မ့ၢ်ဆူမဲာ်ညါဒုး ပနာ်သပှၢ်တၢၢ်လၢတၢ်ရဲၣ်တၢ်ကျဲၤဝဲန့ၣ်အဃိသတးဒီး ဒုၣ်ဒါဒီးကလီၤစှၤကွ့ၢ်ကွ့ၢ်မ့ၢ်နီၤ. အဝဲန့ၣ်မ့ၢ်တၢ်တခါလၢ ပအဲၣ်ဒိးတဲ ဒီးပအဲၣ်ဒိးဒုးနၢ်ဟူ သုတမ့ၢ်လၢခိၣ်နၢ်ဂဲၤလိာ်ကွဲယဲန့ၣ်ဒီး ကဲထီၣ်တၢ်ကီတၢ်ခဲလၢ ပပှၤကလုာ်အဂီၢ်တဂ့ၤ, ဒီးကဲထီၣ်ဝဲဒၣ်တၢ်တံာ်တာ်လၢ ပှၤလၢတူၢ်ဆၢမၤစၢၤတၢ်သ့ၣ်တဖၣ်အဂီၢ်မ့ၢ်ဂ့ၤန့ၣ် အဝဲမ့ၢ်တၢ်လၢပအဲၣ်ဒိးတဲ ဒီးပအဲၣ်ဒိးဒုးနၢ်ဟူ ဒီးပအဲၣ်ဒိးဒုးသ့ၣ်ညါန့ၣ်လီၤ. အဝဲန့ၣ်တခါ ဒီးဆူညါတခါ ယအဲၣ်ဒိးတဲဖျါထီၣ်ဘၣ်ဃးလၢအဝဲန့ၣ်န့ၣ် ဖု GOC အတၢ်ကတိၤလီၤလၢ အဝဲန့ၣ်န့ၣ် ခီပညီန့ၣ် အတၢ်ကတိၤလီၤလၢ ကီၢ်သူလ့ၤသုးမုၢ်ဒိၣ်အမုၢ်နံၤ ပကတဲ KAF Day, KNLA မုၢ်နံၤ, အဝဲန့ၣ်န့ၣ် မုၢ်နံၤအဝဲန့ၣ် ကွဲးလီၤဒၣ်ဒ်လဲၣ်န့ၣ် တဲဒၣ်လၢသးပာ်လုၢ်ပာ်ပှ့ၤဝဲဒၣ် ဒီးသးပာ်လၤကပီၤပာ်ကပီၤဝဲဒၣ် ပှၤကိးဂၤဒဲး သုးမုၢ်သံၣ်ဘိ လၢအသးလီဝဲဒၣ်တၢ်သဘျ့သ့ၣ်တဖၣ် ဟ့ၣ်လီၤအကပၢၤကဝါ ဒီးဟ့ၣ်လီၤအဂံၢ်အဘါ ဒီးဟ့ၣ်လီၤအတၢ်စုလီၢ်ခီၣ်ခိၣ် ဟ့ၣ်လီၤအနီၢ်ခိက့ၢ်ဂီၤ ဟ့ၣ်လီၤ ကယဲၢ်မ့ၢ်တၢ်အိၣ်ဒီးအီၤန့ၣ် အဝဲသးပာ်လုၢ်ပာ်ပှ့ၤ ဒီးသးပာ်လၤကပီၤကပီၤန့ၣ်လီၤ. ဒီးဆူမဲာ်ညါတခါ တဲဖျါအါထီၣ်စ့ၢ်ကီးဝဲဒၣ်လၢ ဘၣ်ဃးလၢ ပကတဲလဲၣ်နီၤ တၢ်တဲဟါန့ၣ် ယတဲတ့ၢ်အီၤလၢအပူၤကွံာ် မၤကိၣ်တဘျီခံဘျီ တဘျီလံမ့ၢ်နီၤ. ဘၣ်ဃးလၢပှၤကွဲးဝဲဒၣ်လၢ KNLA ခိၣ်နၢ် ဒီး KNU ခိၣ်နၢ် ဂုာ်ကျဲးစၢးလိလိာ်အလီၢ်လၤ ဂုာ်ကျဲးစၢးဟံးန့ၢ်လိာ်ဝဲဒၣ်အလီၢ်လၤန့ၣ် တၢ်ဝဲန့ၣ်န့ၣ် ယတဲတ့ၢ်လံ မ့ၢ်ဒၣ်ပယီၤအတၢ်ကွဲး ဒီးမ့ၢ်ဒၣ်ပယီၤအတၢ်အဲၣ်ဒိး မၤလီၤဖး မ့ၢ်ဒၣ်ပယီၤအတၢ်အဲၣ်ဒိး မၤသ့ၣ်ဖးဝံၤလဲဝဲဒၣ် KNLA အတၢ်တီခိၣ်ရိၣ်မဲ KNLA အတၢ်ဘၣ်ထွဲလိာ်အသး သ့ၣ်တဖၣ်ဒ်သိးအဝဲန့ၣ်န့ၣ် သုတဘၣ်လီၢ်ဘၣ်စးတဂ့ၤအဂီၢ်န့ၣ် အဝဲကွဲးဝဲဒၣ်န့ၣ်လီၤ. ဒီးဒ်န့ၣ်အသိးန့ၣ် ပထံၣ်ဘၣ်လၢ ဖု GOC စ့ၢ်ကီးန့ၣ် အဝဲတဲလီၤက့ၤဝဲဒၣ်တၢ်တမံၤဃီ ဒီးယတဲန့ၣ်အတကမၣ်မ့ၢ်နီၤ. ဒီးအဝဲမ့ၢ်တၢ်တခါလၢ အဝဲဒုးသ့ၣ်ညါက့ၤဝဲဒၣ်ထံဖိကီၢ်ဖိကမျၢၢ် လၢအဝဲန့ၣ် ခေတ်သစ် Media သံကွၢ်က့ၤအီၤမ့ၢ်နီၤ. အဝဲဘၣ်ဃးလၢ ပှၤတဲတၢ်မ့ၢ်နီၤ, ဘၣ်ဃးလၢ ပှၤ ခီပညီတၢ်တဲန့ၣ်မ့ၢ်ဒၣ်တၢ်တမံၤဃီဒီးယတၢ်ထံၣ်ကၠိ, ဒီးအဝဲတဲဝဲဒၣ်န့ၣ်မ့ၢ်က့ၤဒၣ်တၢ်ကတိၤရှဲလဲ ပာ်ဖျါထီၣ်က့ၤဝဲဒၣ် ခီပညီတၢ်မ့ၢ်ထဲလဲၣ် တမ့ၢ်ထဲလဲၣ်, တၢ်ကြၢးထဲလဲၣ် တကြၢးထဲလဲၣ်, ဒီးတၢ်အဘၣ်ထဲလဲၣ် တဘၣ်ထဲလဲၣ်လၢ ပှၤကိးဂၤဒဲးထံဖိကီၢ်ဖိသ့ၣ်တဖၣ် ကနၢ်ပၢၢ်ထွဲအီၤ, မ့ၢ်တနၢ်ပၢၢ်ထွဲအီၤန့ၣ် အဝဲန့ၣ်န့ၣ် ကမ့ၢ်ဝဲဒၣ်တၢ်တခါလၢ အဝဲပကတဲလၢ ကမ့ၢ်ဝဲဒၣ်တၢ်တခါလၢ အဝဲ တၢ်မၤလီၤမုၢ်လီၤဖးတၢ်လီၤမ့ၢ်နီၤ. လၢတၢ်ဂ့ၢ်အဃိသတးန့ၣ်ဒီး ပဝဲထံဖိကီၢ်ဖိစ့ၢ်ကီး ပကဘၣ်ပာ်သူၣ်ပာ်သးသကိး လၢခီဖျိလၢတၢ်ကီတၢ်ခဲဆၢကတီၢ်ဒ်န့ၣ် ဒုၣ်ဒါတၢ်ဂိာ်ကၠူဂိာ်ခီၣ်န့ၣ် အိၣ်ဝဲဒၣ်ကလုာ်ကလုာ်မ့ၢ်နီၤ. ဒုၣ်ဒါတၢ်ဂိာ်ကၠူဂိာ်ခီၣ်အိၣ်ကလုာ်ကလုာ်အဃိသတးန့ၣ် ပကပာ်သူၣ်ပာ်သး လၢတၢ်ဂ့ၢ်ဝဲန့ၣ်န့ၣ်လီၤ. အဝဲန့ၣ်တခါ, ဒီးလီၢ်ခံကတၢၢ်တခါန့ၣ် ယအဲၣ်ဒိးပာ်ဖျါထီၣ်က့ၤ ဘၣ်ဃးလၢအဝဲန့ၣ်န့ၣ် ပထံၣ်ဘၣ်လၢ မန္တလေး PDF သ့ၣ်တဖၣ် ပာ်ဖှိၣ်ထီၣ်လီၤသးဒီး TNLA ဒီး MNDAA ဒီး AA လၢမန္တလေးတိုင်းစ့ၢ်ကီးန့ၣ် ပထံၣ်ဘၣ်လၢအဝဲန့ၣ်န့ၣ် ဒုးန့ၢ်ဝဲဒၣ် တၢ်လီၢ်တၢ်ကျဲ ဖဲမဟါတနံၤန့ၣ် ပာ်ဖျါထီၣ်ဝဲဒၣ်စခါန့ၣ် 25 ဖျၢၣ်န့ၣ်လီၤ. အဃိသတးန့ၣ်ဒီးမ့ၢ်တၢ်တခါလၢ လီၤသူၣ်ပိၢ်သးဝးဒိၣ်မး, ခါဆူမဲာ်ညါတၢ်ဒုးကဆူၣ်ထီၣ်ဒ်လဲၣ်, ခါဆူမဲာ်ညါတၢ်ဒုးတၢ်အိၣ်သးကလဲၤသးဒ်လဲၣ်, ဒီးခါဆူမဲာ်ညါ ကလဲၤတုၤအပတီၢ်ဖဲလဲၣ်ဒီး အဝဲပနာ်သပှၢ်တၢၢ်လၢပဆၢဂ့ၤဆၢဝါဝဲသ့ၣ်တဖၣ်လၢ ကမ့ၢ်တၢ်လၢအဂ့ၤ, ဒီးကမ့ၢ်တၢ်လၢ အဟ့ၣ်တၢ်ဆၢလၢအဘၣ်, ဒီးကမ့ၢ်တၢ်လၢ အဒုး ကမၤနၢၤကွံာ်ဝဲဒၣ်မီၤစိရိၤချ့ချ့အဂီၢ်န့ၣ်လီၤ. ဒီးခဲပထံၣ်ဘၣ်လၢလါၡိစ့ၢ်ကီးန့ၣ် ပှၤထီၣ်ဝဲဒၣ်န့ၢ်တဝးလံ, ထီၣ်ဝဲန့ၢ်တဝးလံနီၤ, လၢတၢ်ကစီၣ် ခေတ်သစ် Media ပာ်ဖျါထီၣ်ဝဲဒၣ် တၢ်ကစီၣ်ဒ်န့ၢ်တဝးလံ လၢတၢ်ဂ့ၢ်အဃိသတးန့ၣ်န့ၣ် အဝဲန့ၣ်န့ၣ် အိၣ်ဖ့ၣ်သါ ပှၤသိသး တၢ်ကစီၣ် ပှၤနၢၤထံရူၢ်ကီၢ်သဲးသ့ၣ်တဖၣ် စံးဝဲဒၣ်လၢ လါၡိမ့ၢ်ဝံၤအလီၢ်ခံန့ၣ် ကအိၣ်တ့ၢ်ဒၣ်လၢပကတဲလၢ အဝဲန့ၣ်န့ၣ် ကဘၣ်လီၤဆူမါတလ့ပံၤအိၣ်လံလီၤ. အဃိသတးန့ၣ်ဒီး မ့ၢ်တၢ်တခါလၢ ခါဆူမဲာ်ညါန့ၣ် တၢ်ဒုးအတကွီၣ်ဒုးကလဲၤထီၣ် တၢ်ဒုးဒုးကဆူၣ်ထီၣ် ဒီးတၢ်ဒုးအဖီတၢၣ်ဒုးကယံၤထီၣ် ကဘူထီၣ်န့ၣ် အိၣ်ဒၣ်လၢနၢ်ပှၤပကသိသးန့ၣ်လီၤ. ဒီးလီၢ်ခံကတၢၢ် ဆၢဂ့ၤဆၢဝါဘၣ်က့ၤ သုကိးဂၤဒဲး, မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးဂၤဒဲးန့ၣ်တက့ၢ်. သု တၢ်ဃူတၢ်ဖိး မ်ကမၤသးဒ်သိး အဝဲပကတဲလဲၣ်န့ၣ် ကစၢၢ်, ဒီးသုတၢ်ဘံၣ်တၢ်ဘၢကမၤသးဒ်မုၢ်နၤယိာ်, ဒီးသုတၢ် ပကတဲလဲၣ်န့ၣ် သုတၢ် အဲၣ်တၢ်ကွံ ဒီးတၢ်ပာ်ဖှိၣ်လိာ်သး ကမၤသးဒ်ထံယွၤဝဲဒၣ်လၢအကျိၤတဘိဃီန့ၣ် မ့ၢ်တၢ်လၢယအဲၣ်ဒိးတဲဒီး ယအဲၣ်ဒိးဆၢဂ့ၤဆၢဝါလီၤ. တၢ်ဘျုး